ကဲ ဟါလၢအဂ့ၤ ဟါလၢအဂ့ၤ ကိးမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, လဲၤမၤဘုဒီးအဝဲလိာ်သးဒံးတၢ်သးလီၤ တအီလုၢ်ဘၣ်ထံဘၣ် ဆ့ကၤတဘ့ၣ်လီၤလီၤ နာ်က့သ့ၣ်ကဟဲက့ၤအီလုၢ်ခဲမဟါ, ပကလဲၤမၤဆိ အဝဲဒၣ် လၢတခူခီၣ်ထံးစဲးဖိနီၤ, ကွံာ်နတၢ်ရၤလံ, ဒီးပတပြၢလိာ်သးလၢၤဘၣ်မး ပြၢနာ်က့နၢၤလိာ်သးတအိၣ်ဘၣ်, ခံဂၤနၢၤလိာ်သးနာ်က့သ့ၣ် ဟံးလိာ်သးတၢ်တသးတူၢ်ဘၣ်, တၢ်လဲၤလဲၤနဟံးတၢ်ကဲဘၣ်, မ့ၢ်ဘၣ်လၢတၢ်ပြၢအလဲၤ, အဝဲတဟါဒီး လဲၤပြၢတၢ်ဒီးစီၤကျိၣ်ဒီး နီၢ်ကီၢ် ယနၢၤမး နီၢ်ကီၢ်ဒီး လၢလဲၤဘီၣ်က့ၤခံဝီတဝီန့ၣ်, နာ်က့ဒီး ပတဲလိာ်ကွဲမၤလိာ်ကွဲယဲန့ၣ်လီၤ, အအံၤန့ၣ် တဟါညါတမ့ၢ်ပြၢဘၣ်နီၤ, ပကလဲၤဒိးလၢတခူခီၣ်ထံးလၢယုၢ်ခိအီၣ်တၢ်လီၢ်န့ၣ်, ပလဲၤအိၣ်ခိးဒီး ပအိၣ်ခိးတကဲလၢၤယဘၣ် နာ်က့ခဲမနၤဒီး ပမ့ၢ်မုာ်ဒီး ဟဲကွၢ်တထံၣ်ဧါန့ၣ် မ့ၢ်တမုာ်ဘၣ်လိၣ်ဘၣ်နီၤ, အဝဲ နတၢ်ပှဲၤခါလဲၣ် နတၢ်ခဲလၢာ် 13 ခါ မုၢ်ဃ့လီၤ, 3 နၣ်ရံၣ် 4 နၣ်ရံၣ်ဘျဲၣ်, 4 နၣ်ရံၣ်ဘျဲၣ် ပကလဲၤလီၤနီၤ, ခဲမနၤမး ပက update ဂုၤမီၢ်တကိး ခဲမုၢ်ဆ့ၣ်မးနီၤ, တၢ်ဃုအီၣ်မုၢ်ဝဲနၤ အကျွဲအမုၢ် လဲၤကဒီးလံနီၤ ခံဂၤ တမ့ၢ်တၢ်ယံၤဘၣ် ဖဲဟံၣ်ဃၢၤလီၤ ဒီပုၢ်ဝဲၢ်နီၤ, မ့ၢ်ယံၤဒုးမၤတပ့ၢ်လၢၤဘၣ်, တၢ်တီၤညါ ယအီၣ်ယုၢ်ခိညါမးမးလဲၣ် နမ့ၢ်တမ့ၢ်လၢမ့ၢ်အါဒုးယဘၣ်, လဲၤကွၢ်က့ၤမုၢ်ဆ့ၣ်ထီၣ်ဒီးဘၣ်တဒုခံဒု, ဒုခံဒု, ထဲန့ၣ်, နကဒီးမတၤဒုဆၣ်လဲၣ်, ဝဲပတဒိးလၢဘီးက့ၣ်တံၢ်ဧါ, ဒိးလၢသ့ၣ်သၣ်လီၤအီၣ်ဝဲန့ၣ်, နမ့ၢ်ဒိးဘီးက့ၣ်တံၢ်ဒီးဒိးနၤန့ၣ်, ဟ့နီၤ, တစဲးဖိ, 1 ကံလိတအိၣ်ဘၣ်ဘၣ်နီၤ, ပကၠီၤစဲးကဲးမုၢ်ကီၢ်ဖဲ, ပတဲတကိးတၢ်ဖဲပှၤဒဲတဖျၢၣ်န့ၣ်မးနီၤ, တယံၤဘၣ်, နဒံးထးယဲန့ၣ်နသးဆူၣ်တဲယၤသး အတတဲလၢၤတၢ်ဘၣ်နီၤ, တဲဝဲဒၣ်ကလဲၣ်န့ၣ် တဲဝဲ, ဟးဃုဝဲဒၣ်ပှၤဘၣ်, ထီၣ်ထးခိၣ်တဘၣ်ဘၣ်တဲဝဲဒၣ်, တၢ်တတဲလၢၤညီဘၣ်တဲဝဲဒၣ်, ဒ်ယတဲဒီးကွၢ်နၤန့ၣ်, ပလဲၤယံာ်ယံာ်လၢၤဘၣ်, ခီတုၤလၢတၢ်ယီၤတၢ်ကဆှီထီၣ်မူနီၢ်မးန့ၣ်, ပမ့ၢ်လဲၤဒီး ပကမံတီၢ်က့ၤနီၤ ခံသီဒီးသၢသီတထံၣ်လီၤ, အန့ၣ် ပမီတကိး, ဒီပုၢ်ဒီဝဲၢ်သ့ၣ်တဖၣ်ကထံၣ်ဘၣ်ဝဲ clip လၢဂ့ၤ, မ့ၢ်တဟါညါအံၤဒီးပကွၢ်ဒီး အဝဲ Monday နီၤ, Monday တမ့ၢ် ဝၤ day ဘၣ်, တၢ်သၣ်တခါအံၤ, ကျိၣ်ဝဲ လံၣ်အီၣ်တပှၢ်လီၤအံၤ ဘၣ်ကွၢ်လၢအလီၤတဲာ်လံၣ်, အိၣ်လၢထး, လံၣ်ဟဲအီၣ်မးမးလီၤ, တၢ်မ့ၢ်အဘူးဒီးပှၤဒဲယါဒီးဘၣ်တၢ်ကမၤဝဲတဝၢ် မ့ၢ်မၤကမၤလၢထးတခိၣ်န့ၣ်, ကိးဝဲဒၣ်လၢပဒဲးသၣ်နီၤ, ပဒဲးသၣ်, ဟဲဒိးဘၣ်ခီၣ်ဖံး, ထီၣ်ဘၣ်ဘၣ်ဘ့ၣ်လီၤ ဘၣ်ထီၣ်ဝဲလၢခီၣ်လီၤ, အိၣ်စံသူကိးသီၣ်တဘ့ၣ်န့ၣ်, တၢ်လၢယအဲၣ်ဒိးန့ၣ် ဝဲပကဒိးလၢတခူခီၣ်ထံးလဲၤလဲၤလီၤမး, ပမ့ၢ်ဒိးမူသူယဲန့ၣ်, တၢ်မုၢ်လၢ်အိၣ်တအါဘၣ်, ထၢဝံၤတခူသၣ်လဲၤကၠီဘျီဒိးလၢတခူခီၣ်ထံး, ခဲလၢာ်မ့ၢ်တုၤတခူခီၣ်ထံးဘျီ ဒုးန့ၢ်ဒီပုၢ်ဝဲၢ်လၢတခူသၣ်ထံၣ်ဒီးနီၤ, ဒ်သိးယတဲန့ၣ်လၢ လၢမဲၢ်တရံးလၢလၢ်ဘၣ်န့ၣ် အိၣ်လၢပီၢ်ယၢ်, တခူဒုးအိၣ်ယဲတအါဒ်သိးကစၢၢ်ခိၣ်ဘၣ်, ကစၢၢ်ခိၣ်န့ၣ် လၢပီၢ်ယၢ်သၣ်န့ၣ် တၢ်ဟူအီၣ်က့ၤ တခူသၣ်ဒီးတၢ်ဟူအီၣ်က့ၤ, တၢ်အီၣ်ဒၣ် အိၣ်ဒၣ်သူၣ်, အိၣ်ဒၣ်ဘါ, ဘါဒီးဝဲယုၢ်, တၢ်ဟိ, သၢမျိုးလီၤမးနီၤ, တၢ်လၢတၢ်ချံတၢ်သၣ်မျိုး, တၢ်အဝံၣ်သိယဲၢ်, ပလဲၤမ့ၢ်တုၤမးဒီး ပက ဒုးကွၢ်ဂိၤမီၣ်တကိးထံၣ်ဒီးနီၤ, လၢသ့ၣ်ခီၣ်ထံးသ့ၣ်သၣ်အပိၢ်, မ့ၢ်အလီၤလၢညါတဘျီန့ၣ် ပလဲၤလီၤတအါဒံးဘၣ်နီၤ, တဘျီညါဆိကမိၣ် ကလီၤဝါအုၣ်နီၤကျိနီၤ, တၢ်တခါန့ၣ် နီၢ်ကီၢ်ကိးလံမ့ၢ်မုၢ်န့ၣ် လံၣ်အိၣ်ပူၤဒုပူၤဒုကဲအိၣ်တအါလၢၤဘၣ်, လံၣ်အိၣ်ဒၣ်ဝဲယၤမံၤသၣ်နကွၢ်န့ၣ်ဧါ, လီၤအီၣ်ယၤသၣ်လီၤအဲၣ်န့ၣ်ဧါ, အဝဲ ယၤမဲာ်သၣ်န့ၣ် စီၤကျိၣ်ကမၤမနုၤလဲၣ်သ့ၣ်ညါဘၣ်, မ့ၢ်ယဒိးန့ၢ် video နကမၤမနုၤလဲၣ် ကၠီတဲ နရဲၣ်လီၤကျဲၤလီၤ နတၢ်လီၢ်တၢ်ကျဲတဘၢဘၢခီညါန့ၣ်, ဘၣ်လံသိး, နဟးန့ၢ်ပှၤ, ဟ့, ဟ့, မၤလီၤဃီလၢပှၤတၢ်စူၢ်တၢ်နာ်တအိၣ်ဘၣ်လဲၣ်. တခူသၣ်လဲၤလဲၤ, ဒီပုၢ်ဝဲၢ်သ့ၣ်နီၤ တခူသၣ်လဲၤလဲၤလီၤ. နကဲပှၤခရံာ်ဖိမ့ၢ်ဧါ. ပကဲပှၤခရံာ်ဖိဘၣ်ဆၣ်သနာ်က့န့ၣ် ပှၤမီထိ, ပှၤတနီၤန့ၣ် အဝဲခီမ့ၢ်လၢတၢ်လၢ ဟီၣ်ခိၣ်ကစၢ်န့ၣ် အိၣ်ဘၣ်သးအီၣ်တၢ်က့ၤမး, ဒ်သိးနလဲၤဃုအီၣ်န့ၣ် ကဘၣ်ဒိၣ်တၢ်မံၤမံၤ, ဘုးလုၢ်, လဲၤပှ့ၤအီၤလၢက့ၣ်ပက့ၣ်တအိၣ်ဘၣ်, လဲၤပှ့ၤအီၤလၢပံၤပပှ့ၤတအိၣ်ဘၣ်, တအီၣ်ဘၣ်, အဃိန့ၣ် ပပှၤန့ၣ်မီထိလီၤ, ကဲ, ဖးဒိၣ်, ပဒိးနၤတၢ်အိၣ်နီတမံၤ ဒိးနၤမီထိထူ ပှၤမၤတၢ်လိၣ်ကတိၤလဲၣ်, ယတကိးဂၤပှၤ, အဝဲအကွဲးအိၣ်အါမး, တၢ်ဘျုးတမၤလၢ်နီၤ, အခီပညီနဟ့ၣ်ဒုးအီၤ, အဝဲနဆၢမုၢ်လၢ်လၢကဟ့ၣ်အီၣ်နၤယုၢ်, နမ့ၢ်တဟ့ၣ်ဘၣ်က့ဘၣ် ပှၤဒိးနၤ, အိၣ်ဒီးတခူသၣ်ဒီးသး နဒိးလီၤမ့ၢ်ဟဲအီၣ်ဒီးကဘၣ်ထူဝဲဒီးကၠီတဲ, အကၢ်န့ၣ်မ့ၢ်ထၢဝံၤလၢတခူသၣ်သးဝံၤ ဒီပုၢ်ဝဲၢ်ဧၢနီၤ, ဟဲဆဲဒံးတခူအထူၣ်လၢန့ၣ်, ခူထူၣ်လၢဖးဒိၣ်လၢထးထူၣ်န့ၣ်, ဟဲတဘျီလံလၢညါ မူခိၣ်စူၤယၢ်လၢ် ပှၤလီၢ်ဟဲဆဲ, ပှၤလီၢ်တဟဲမၤဒံးက့ဘၣ်နီၤ, လီၢ်အီၣ်ဒုးအီၣ်မး, အီၣ်လၢသ့ၣ်ခံဂၤသ့ၣ်ညါဘၣ်, အဝဲတခူသၣ်လၢပထၢဖှိၣ်က့ၤနီၤ, အိၣ်ဒီးလၢထးတပူၤဒံးဘၣ်ဆူလၢကလဲၤထၢၣ်ပူၤ, အဃိသတးန့ၣ် တၢ်ခိၣ်တၢ်ဃၢၤလီၢ်အံၣ်ဘှဲၣ်, လီၢ်အံၣ်ဘှဲၣ်ဝဲတၢ်လီၢ်ဖဲန့ၣ်နီၤ စီၤကျိၣ်တၢ်ဂဲၤလိာ်ကွဲ, တဒုးကွၢ်ဝဲသုစီၤကျိၣ်တၢ်, ဟဲတဲတမုာ်လၢၤဘၣ်, တဲတမုာ်လၢၤဘၣ် တဲတမုာ်လၢၤ, စီၤကျိၣ်မၤမနုၤလဲၣ်တၢ်ခါအံၤ, တယၤမးနဘၣ်ဘၣ်အံၤ, နကမၤတၢ်နံၤပှၤန့ၣ်, ထံချုးအီၤဘၣ်, ထံဒ်ထံကးအီၤဒံး, ကနၣ်အံၤ မၤဝဲဒၣ် OK နီၤ, ပထၢက့ၤ တၢ်သူၣ်တၢ်သၣ်မ့ၢ်ဝံၤ, ဆဲဒံး အိၣ်ဒီးစီၤကျိၣ်တၢ်အိၣ်ဒံးတခါဒံး ဆဲမ့ၢ်ဝံၤလီၤဒီး ပကက့ၤအိၣ်ဘှံးအိၣ်သါ, ခိးတုၤလၢလါနုာ်ကဘၣ်လၢ 9 နၣ်ရံၣ်, ပဟဲကွၢ်လၢနၣ်ရံၣ် 10 ဟဲမ့ၢ်မုာ်မး, မ့ၢ်တမုာ်ဘၣ်ကွၢ်လၢမုာ်အီၤခီ, မ့ၢ်မုာ်န့ၣ်ကွၢ်ခံဘျီန့ၣ် မၤသးကိၣ်ညါက့ၤနီၤ, မူခိၣ်ဒီးကၠိဂၤတနံၤညါတဟါညါအံၤ ဒီးဟဲကွၢ်ဒီးအလီၢ်အီၣ်တက့ၢ် နာ်က့ဆဲလီၤပျးတဝါ, မ့ၢ်ကအီၣ်လၢသ့ၣ်ခံဒ်သိးလၢ လဲၤလၢညါတဘျီသ့ၣ်ညါဘၣ် ပှၤသၣ်ဒီဒူၣ်အံၤ တၢ်ဟိခီလီၤတဘျုးဆူ, တၢ်မ့ၢ် ပတဲယၤလဲၣ်နီၤ မ့ၢ် ပမ့ၢ်တဟဲမၤနၢၤဘၣ် ပဟဲအိၣ်ခိးသ့နီၤ ပဟဲဆဲယုၢ်ယဲၢ်မၤသးအလီၢ်နၤယဲၢ်ပူၤ အိၣ်လီၤတဲာ်သီၣ်လီၤလံ, ခဲမၤမၤဟဲကွၢ်တကိး မ့တမ့ၢ်ဘၣ်ခဲမုၢ်ဆ့ၣ်နီၤ ဒီပုၢ်ဝဲၢ်သ့ၣ်နီၤ, OK ကဲ, နၤလၢဂ့ၤ ဒီပုၢ်ဒီဝဲၢ်သ့ၣ်နီၤ, ပကလဲၤကွၢ်က့ၤပဒံးထး, ပဒိးဒံးထးန့ၣ် ဝးတခူခီၣ်ထံး ပထၢကွံာ်တခူသၣ်လံ နတခူသၣ်လီၤအါတလၢနၤ, တၢ်စူၤဆံၣ်ဘီဒီး ယုၢ်အီၣ်လီၢ်လံၤလံ ဘၣ်ဆၣ်သနာ်က့ဒုး, ပကစးပၠးကွၢ်တထံၣ်နီၤ ဒီပုၢ်ဒီဝဲၢ်မ့ၢ်ယၤကျိၣ် ဒီး ကလဲၣ်ကလီၤ ပတဘိးက့ၤပဒံးထးဘၣ် ဒီပုၢ်ဒီဝဲၢ်နီၤ လၢဂီၤမး ဂီၤမးတကိးသ့ၣ် ပကလဲၤကွၢ်ဒီးသဝီဒီး, အဝဲန့ၣ်ကဘၣ်ညိၣ်ခီၣ် ဆိကမိၣ်, နဆိကမိၣ်ဒ်လဲၣ်, အီၣ်မီၢ်ထူဘျဲးလံယၤလၢကဲ, ဒုးအီၣ်မီၢ်ထူထူလံ, OK, ယဲ ဒီပုၢ်ဝဲၢ်လဲၤကွၢ်တကိးနီၤ, မ့ၢ်ကလဲၣ်ကလီၤဒီး ပဟးပတဲဒၣ်နီၢ်ကီၢ် ပတဲလၢနထိၣ်သီၣ်နကလုၢ်ယၤန့ၣ် ဟးကူအီၣ်တၢ်ဒီးပှၤဂၤ, ပှၤတအဲၣ်ဘၣ်, ယၤဒီးစီၤဘၣ်ကျိၣ်ခံဂၤပီၢ်ဖးခံ ပှၤတအဲၣ်ဘၣ် ပှၤတဲဝဲဒၣ်နမၤဒီးနဝံဒံတၢ် video နတပာ်သးဘၣ်, နာ်က့အီၣ်ဝံၤ အိၣ်ဝံၤညၣ်ဒီး ယုၢ်ညၣ်ဘျဲးလံမ့ၢ်ဧါ, သနာ်က့ဒီး အီၣ်ကရၢကရၢက့လဲၣ်, OK လဲၤကွၢ်တကိး ဒီပုၢ်ဒီဝဲၢ်နီၤ, ဒီပုၢ်ဒီဝဲၢ်ကွၢ်က့ၤဒ်လံနၤနီၤ, ယကွၢ်သၢခါတဘၣ်ဒံးဘၣ်, ယဒိးမ့ၢ်ပှဲၤခါလဲၣ် ခွံခါ 11 ခါနီၤ, နဲနဒိးပှဲၤခါလီၤ, ယဒိး 11 ခါ, ကျိၣ် လဲၤကွၢ်က့ၤကွၢ်တၢ်ကတၢၢ်ခါလၢယတၢ်လၢ်လၢ် ယတကွၢ်ဘၣ်ဒံးဘၣ်, တၢ်တခါန့ၣ်ဘၣ်တကျၢၤဘၣ် အသွံၣ်ကဲ, ပဟဲကွၢ်က့ၤတဘျီမး ဒီပုၢ်ဝဲၢ်လၢဂီၤမး တဘျီဒီးနီၤ, ကးကီန့ၣ်တက့ၢ်, ခံအူ ခံအူ, နီၢ်နၤဘၣ်, ခံအူကးကီ, ဝ့ၢ် တၢ်ယုၢ်ခိ, အိၣ်အိၣ်, ယုၢ်ခိ နကၠီထီၣ်ကွၢ်ထံၣ်ကၠီ, နကၠီထံၣ်အီၤ, ဒီးလီၤဂာ်လၢလီၤန့ၣ်, နကၠီထီၣ်ကွၢ်ထံၣ် နကၠီလီၤကစဲၤဝဲမူနီၢ်န့ၣ် ယုၢ်ခိဖးန့ၢ်အမူန့ၣ်, ကနၤကၠီဒီး ထုးထီၣ်ကွၢ်ဒီး, အဖးတလဲဒံၣ်အမူဧါ, အမူအီၣ်ဘၣ်ဒံး, အမ့ၢ်မ့ၢ်အမူန့ၣ်အီၣ်ဘၣ်ဒံး, အမိၢ်န့ၣ်အီၣ်ဘၣ်ဒံး. နီၢ် Canada မ့ၢ်ဘၣ်, နီၢ် Canada ဧါ, ကဲနကၠီလီၤစဲးဘၣ်ဒီး ကၠီလၢမဲန့ၣ်, ယုၢ်ခိဘီနီၤ, ယုၢ်ခိဘီဖးဒိၣ်ညါအံၤ, ကၠီကျိဘျးတဒုလံ ယဲဒၣ်ယတၢ်န့ၣ်, ဝံၣ်ဆှါတကျၢၤဘၣ်ဒု, နီၢ်ကီၢ်ဒီး, ဘၣ်ဒီးယုၢ်ဂီၤနီၤ မ့မ့ၢ်ပဒိးဒံးလၢအဒိၣ်လဲၤလဲၤလီၤ, ကၠီကျိကၠီလီၤဒံး, နမူလံပဲပဲကဲးကၠီဒၣ်, အလံပဲပဲမ့ၢ်ဧါ, တဲလိာ်ကွဲနၤတၢ်ဒီး နမၤညါကွၢ်တၢ်ကၠီဒၣ်, အနၢသူဝဲ, ပဲပဲန့ၣ် အနၢသူခဲလၢာ်လီၤ, တၢ်လၢပဲပဲန့ၣ်, အီၣ်န့ၢ်သၣ်ဘၣ်သ့ ယုၢ်ခိအီၣ်န့ၢ်သၣ်က့ၤဒီး, တဒုလံနီၤ, နကွၢ်လၢာ်လံဧါ, ကၠီ, နကၠီဒ်နီၤ ကက့ၤကွၢ်က့ၤနီၤ, အမိၢ်န့ၣ်န့ၢ်ဒံး, ယဒိလၢၤဘၣ် အဝဲန့ၢ်လံမး, လိၣ်လၢနဘူၣ်အီၣ်ဆၣ်ဃီ ယတၢ်ဘၣ်ထံၣ်ဘၣ်နီၤခါန့ၣ်လဲၣ်, ဒီးလီၤဂာ်လီၢ်လီၢ်န့ၣ်လီၤ, ဟဲကျဲ, အသ့ၣ်ညါမ့ၢ်ကလဲၣ်, လီၢ်လီၢ်န့ၣ် ကၢတံၢ်ဃာ်မူနီၢ်ကၠီဒဲး, အဝဲ, အိၣ်ဒီးမူဒီးဖါကၠီဒဲး, ဒ်သိးပြးဖါမိၢ်ဟဲဃုပြးဖါပၢ်န့ၣ်ဒ်ဧါ, ကၢတံၢ်မူနီၢ်, အဝဲန့ၣ် သးခုအိၣ်ကဲနၤက့နီၤ နတၢ်တဒုလံနီၤ, ယဲယဃုက့ၤဘၣ်, ယလဲၤဃုတလၢဒံးယဘၣ် ကၠီဒဲး အိၣ်ဒံးခါခံခါဒံးက့, အိၣ်ဒံးသၢခါ, အဝဲ, ဖါသ့ၣ်ကံၢ်တဲဝဲ, မၤကြၢးမၤကြၢး, ကလဲၣ်, ဖဲလဲၣ်, အလံပဲပဲ, အဖါဖိ, ဟဲမ့ၢ်ဝဲလဲၣ် ဘံၣ်တၢ်ထီၣ်လၢအ့ၣ်ဒီး အဖါကၠီဒဲး ဖါဖိ, တဒိၣ်ဒံးဘၣ်, အဝဲ, ယုၢ်ခိ, ယုၢ်ခိဘီနာ်က့, အဒိၣ်တတုာ်ဒံးဘၣ်, ယုၢ်ခိကၠီလူဘီ, အဝဲသရၣ်ထူဘီ, ကဲဒ် ပှၤဒီပုၢ်ဝဲၢ်သ့ၣ် ကၠီကျိဒၣ်ဘၣ်ဒုလံနၤ ယဲယဃုက့ၤယဒံးတလၢာ်ဒံးဘၣ် အိၣ်ခိးဒံး, ဘၣ်နီတဒုဒံးဘၣ်ဧါ, ဃုတဘၣ်နီတဒုဒံးဒီး, ယကလဲၤကွၢ်တၢ်ဒုလံ, တၢ်တဒုယဃု ယပၢ်ထီၣ်မးဝဲခံန့ၣ်, ဝံၤလီၤကစဲးသွါနၤကိး, လီၤကစဲးသွါ, ယုၢ်ခိယုၢ်ခိကၠီဒဲး, ယဒိလံ, တၢ်သရဲးအီၤဖးကဲးညါကၠီဒဲး, တၢ်သရဲးအီၤဖးကဲးညါဂဲၤပျုၢ်န့ၣ်, ဝဲ, ဒီပုၢ်ဝဲၢ်သ့ၣ်နီၤ, ပှၤ, ဘီလၢဟဲအိၣ်ခိးအီၣ်ဝဲဒၣ်ဟဲကွၢ်ဂ့ၤခဲမုၢ်ဆ့ၣ်ဝီဒီး ကဘၣ်ဘၣ်ဒံးနီၤ, ဝဲ ဒီးယဒိးလၢဝၣ်ဒူခိၣ် ယဃုက့ၤတဘၣ်လၢၤဘၣ် ယဒိးလၢညါ, ကဲ, မိၢ်န့ၣ် အမ့ၢ်အံၤ, အမိၢ်ဖးသ့ၣ်ညါဘၣ် ယလီၤကစဲးလၢန့ၣ်, လၢပီလၢဝဲယဃုတဘၣ်လၢၤဘၣ်, လိၣ်ဘၣ်ကၠီဒဲး, ယကလဲၤဖီၣ် ယကလဲၤဖီၣ်ထီၣ်ဒံး, ကဲ ကွၢ်ဒံး ကွၢ်ဒံး မ့ၢ်ပျံၤ, ထူၣ်ဖျဲးအိၣ်ခိးဒံး ယကဒိးတၢ်မ့ၢ်ပျံၤ, ယတဲနၤ, ဟ့ၣ်က့ၤယၤလၢယတၢ်မံခိၣ်န့ၣ်မ့ၢ်ယါ, တၢ်အပျံၤတဘၣ်ကျၢၤလၢနၤ, ပှၤနၤတၢ်ပှၤတဲဖီၣ်အံၤက့ၤ, ကၠီတၢ်မံခိၣ်စပီးလဲၤဖျၢၣ်န့ၣ်လီၤ, ဒီးလီၤသ့ၣ်နၤ, ပှၤရီဘၣ်က့အိၣ်, လဲၤတၢ်မံခိၣ်လဲၤစပီးလဲၤန့ၣ်လီၤ, ပှၤဘၣ်ဒီးအ့ၣ်ဝဲတချုးဒံးဘၣ်ဒ့ကျိၣ်, အ့ၣ်ဝဲတချုးဘၣ်တၢ်ဘျါအီၤထံကီၢ်ဒီး, နကွၢ်သွံၣ်ကဲလၢန့ၣ်, အဘၣ်သးသံ, သွံၣ်ကဲလၢဝၣ်ဒူခိၣ်န့ၣ်, ဆ့ဒီးဟီၣ်ကွၢ်ဒံး ပျဲရၣ်, ယဲ သွံၣ်ကဲလၢဝၣ်ဒူခိၣ်န့ၣ်, တၢ်သဲးအီၤဘၣ်ဒီး ဘၣ်ဒိဖးနးညါ, အဒ်သိးလီၤဝဲတဂၤတဒု, တစိလိာ်သးဘၣ်, တမ့ၢ်တၢ်ပြၢဘၣ်နီၤ, တမ့ၢ်တၢ်ပြၢဘၣ် မ့ၢ်န့ၢ်အီၣ်ကလဲၤအီၣ်ဒ်သိးသိးလီၤ, အနီၢ်လီၤသး အဝဲအမိၢ်, အဖါဒီး, ယိၤခိၣ်ဒိၣ်ယိၤခိၣ်ဖးဖိလဲၤလဲၤဒီး, အအံၤကဲဘူးဒံးအခံခိၣ်န့ၣ်ဒံးဒုဒံး, အတကိးဒံး, အတကိးဒံး, ပကီၢ်ယုၢ်ခိၣ်န့ၣ်, ယုၢ်ခိၣ်ဘီ, ယတၢ်ယကဆံးကဲမး, အဆံးဘၣ်ကၠီဒၣ်, အဝဲယုၢ်ခိၣ်ဖိလဲၤလဲၤလီၤ, ဆံးဝဲ, အဆံးဘၣ်ကၠီဒၣ်, လၢပှၤဆံ လၢပှၤသုခံဂၤသုမံမုာ်လံ အိၣ်ခိၣ်န့ၣ် ဆံက့ဒိၣ် သုမံမုာ်န့ၣ်ဝံၤလီၤ. မ့ၢ်လၢမံမုာ်လၢခရံာ်ပူၤဘၣ်နီၤ. မံမုာ်ဘၣ်လီၤ. ခိၣ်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 , အအ့ၣ်ဝဲချုးဒံးဘၣ်နကွၢ်, အပှီၤလီၤဝဲဒီးတၢ်ဘျးအီၤထံကီၢ်လီၤဘၣ်ဒီး, ဒီပုၢ်ဝဲၢ်သ့ၣ်ဧၢနီၤ ပှၤဟးဃုအီၣ်ခါန့ၣ်, တၢ်စူၢ်တၢ်နာ်န့ၣ် ဘၣ်ဃးလၢတၢ်တဲဒိၣ်တဲထူဘၣ်, ဆီဖိကီၢ်ဖိန့ၣ် ဘၣ်သးအီၣ်ဆၣ်ဒ်သိးနၤန့ၣ်လီၤ, ပှၤတမံၤဃီမးဒီး, ယဆိကမိၣ်ဒ်သိးသိးမးယကွၢ်န့ၣ်, အယုၢ်ခိဖိလဲၤလဲၤလီၤ, တမံၤလၢ အကံၢ်ကးကံၢ်တၢ်ဂ့ၢ်မးဒ်သိးသိးမး, အဝဲဒၣ်မ့မ့ၢ်လၢယုၢ်ခိ, အဝဲဖါတလဲဒ်န့ၣ် အဒိကဲးမး ယတဲဝဲနၤ, နီၣ်ထီၣ်ဝဲဒ်, နီၣ်ထီၣ်ဝဲဒ် ယကံၢ်ကးကံၢ်တၢ်ဂ့ၢ် အဒ်သိးလီၤ, နကဲကံၢ်ဒုးဒိၣ်ကဲး, အဝဲဒိၣ်လၢညါမး, ကတၢၢ်ကွံာ်လၢနီၤ, တဲဝဲတကလုာ်, တဲဝဲမး, တဲဝဲနကဲပကစၢ်က့ၤလီၤ, ကဒီးလီၤကးလီၤလီၤ ဒိလီၤကမူဒံးအီၤ, ဒိးလၢလိၣ်အံၤ, အဝဲတမ့ၢ်လၢပကၠီဘၣ်ဒီး, လဲၤတၢ်လီၢ်တၢ်ဟီ, မ့ၢ်ဘၣ်ကျိၣ်ဝဲဟဲတၢ်လီၢ်အံၤ လီၢ်ခၢၣ်ဝဲဟဲလၢဝၣ်ခံဒီးန့ၣ်, အတမ့ၢ်ဘၣ်တၢ်လၢယုၢ်န့ၣ်ဧါ, လၢဝၣ်ခံနီၤ, အဝဲဟီဝၣ်ခံ, နကွၢ်သွံၣ်န့ၣ်, အဝဲဘၣ်ဒ်န့ၣ် ကပျုၢ်ဒ်သွံၣ်ကဲလီၤတဲာ်လံ, မ့ၢ်, ခီမ့ၢ်ဘၣ်တဲယၤ, တၢ်လၢယသွံၣ်လီၤကၠီန့ၣ် အကဘၣ်ကီသွံၣ်အဃိန့ၣ် ကဘၣ်ဟဲဒုးဒံး, မၤဝဲကဲပှဲၤဘၣ်လံ ပကလဲၤကွၢ်ဒီးဆူညါ, ပကဒူဘၣ်ပှၤ, အဝဲဒၣ် ပ မ့ၢ်ယုၢ်ခိဘီတဂၤဒုးလံနီၤ ပဟဲဒိးဒံး ပဟဲကွၢ်က့ၤ, နခဲမုၢ်ဆ့ၣ်ဆူညါ ယုၢ်ဒိၣ် အလါနုာ်လီၤန့ၣ် အီၣ်မုၢ်နၤတၢ်ခံး, ဘၣ်ပူၤဟဲလၢညါဘျီတအီၣ်ဘၣ်ဘၣ်, ဘၣ်ပူၤန့ၣ်, မ့ၢ်ဂ့ၤယၤဂ့ၤ, မ့ၢ်ဂ့ၤယၤဂ့ၤအိၣ်ခိး, ဝ့ၢ် တခူသၣ်လီၤတဲာ်ကဘၣ်ပခိၣ်သၣ်ဃံဒီး, အကျိၣ်ယုၢ်ခိဖိလီၤယတဲနၤ, အဖိတလဲၤလဲၤလီၤ မ့ၢ်ဒိၣ်န့ၣ် ပှၤသံဒုခံဒုန့ၣ်အိၣ်တကံလိညါ, ဆိကမိၣ်န့ၣ်, တၢ်ယဲယမ့ၢ်ကျိၣ်ဆံဃိ နတၢ်မ့ၢ်ကျိၣ်ဒိၣ်ယဲနီၤ, ဘၣ်ဃးဝဲထံသိးလီၤ, ထံသိးလီၤ, ဆံးဘၣ် ဒီးတၢ်ဘၣ်ပကဲနဝဲဒီး မ့ၢ်ဒိၣ်နီၢ်နၤဒၣ်ဂ့ၤမး, ယဃုက့ၤဘၣ်, ဃုဘၣ်တလၢာ်ဒံးဘၣ် ကၠီတဲ, ခွါထံခွါထံ, ယဒိးလၢဝၣ်လိၤဘၣ်, အဝဲယဒိးလၢဝၣ်လိၤတဒုယဲ, ကျိမ့ၢ်ဧါ, အသးပ့ၤနီၣ်န့ၢ်ဝဲလဲၣ်, ဝ့ၢ်ကျိၣ်ထုက့ၤ, ထုက့ၤတခူသၣ်ကိးဖျၢၣ်ဒံး အလီၤတဲာ်ဒူၣ်, ဒုးအီၣ်နီတဖျၢၣ်တဂ့ၤပှၤဒူၣ်, တမ့ၢ်လၢပသးအၢဘၣ်, ဒုးအီၣ်နီတဖျၢၣ်က့ၤကၠီတဲ, ဒုးအီၣ်ဒီးဟဲဘၣ်ပဒံးထးဘၣ်ပှၤဒူၣ်, ထးခိၣ်သ့မး ယဲယထုလၢကၠီလီၤ ယမ့ၢ်ထံၣ်, က့ၤကၠီမကီၢ်, တခူသၣ်တပူညါ, ယကလဲၤကွၢ်က့ၤလၢဝၣ်လိၤတဘိတခါနီၤ, ဝၣ်လိၤန့ၣ်အိၣ်ခံခါဒ့ကျိၣ် အိၣ်ခိးနီၢ်ကီၢ်န့ၣ် တခူသၣ်အါတလၢာ်န့ၣ်, ထၢတလၢာ် ထၢတကၠီ, ကျိၣ်လဲၤကွၢ်န့ၢ်ကီၢ်ယၤဝၣ်လိၤန့ၣ်, အိၣ်ခံခါ, နတကွၢ်လၢာ်လံဧါ, တၢ်မ့ၢ်ပလ့ဒီးတၢ်မံယါဒီး camera ဘၣ်ထံၣ်ထံၣ်ဘၣ် camera န့ၣ်, ဒီးယတၢ်ခါယဘၣ်ထံၣ်လၢာ်လီၤ ယပာ်ထီၣ်မးဖဲန့ၣ်, ဟ့ၣ်လီၤကဲလံ လၢန့ၣ်လံ, လၢန့ၣ်လံကျိၣ်, ဘျးလံညါလံ, ဝ့ၢ်တၢ်လဲၤလဲၤန့ၣ် တအီၣ်ဝဲ, န့ၣ်န့ၣ် ဒီပုၢ်ဝဲၢ်သ့ၣ်နီၤ, ယုၢ်မတၤဒ်လဲၣ်သ့ၣ်ညါမး အိၣ်ခိးဒ့ကျိၣ်ကထုးညါလံ, နမ့ၢ်ဧါ, တလီၤဂာ်ယုၢ်ခိမဲနီၢ် ယုၢ်ခိမဲန့ၣ် ပသ့ၣ်ညါက့ၤဒီး, တၢ်လၢတဲတဒူၣ်ယဲ, အဘၣ်သးဘံဘူဒီး, နထုးထီၣ်န့ၢ်ယၤတၢ်ဖီခိၣ် ယကဒိးကးလီၤလီၤလီၤ, ဟ့ၣ်ကဆ့, ယသ့ၣ်သၣ်လီၤတဲာ်လၢာ်လံန့ၣ် ဘျးကလီၤသီ, နကၠီတစပီးလဲၣ်အီၤ အဝဲတၢ်တခါယတၢ်နီၤ, ကဲနကၠီဘၣ်လၢမဲာ်နစဲးလီၤန့ၢ်ကွၢ်ယၤဒ်, ကၠီပှၢ်ဝဲ ယုၢ်ခိတမ့ၢ်ဘၣ်ယုၢ်ခူဒီး, ယုၢ်ဃူ ယုၢ်ဃူကၠီဒၣ်, အဝဲ တၢ်လၢသ့ၣ်ဃံၣ်ကမ့ၢ်ဧါ, နခးမ့ၢ်တ့ၢ်လၢဒ်ချံအီၤ, အဝဲဖးသ့ၣ်ဃံၣ်, အဖးသ့ၣ်ဃံၣ်, ကၠီတဲနၤ တၢ်လၢယုၢ်ဃူန့ၣ် အခးဘီယၤကၠီတဲနီၤ, ယကစၢ်ဆဲးလီၤလီၤ, အံၤအမဲၢ်တထီဘၣ် နထိၣ်တကျိၤဘၣ်ဒီး နမဲၢ်န့ၣ် အဖုနီၢ်နမဲၢ်န့ၣ်, နမ့ၢ်တနာ်ဘၣ်န့ၣ်, ဒ့ကျိၣ်ဧၢ, တၢ်လၢယုၢ်ခိဒီးယုၢ်ဃူန့ၣ်, အမဲၢ်ကွၢ်ထၢလီၤ ကၠီတဲအံၤ, နထံၣ်ဧါအံၤ, ယဲခံဒုလံနီၤ ယကဆဲးလီၤက့ၤနီၤ ကၠီတဲနီၤ, လၢန့ၣ်လီၤကဲဘုတထံၣ်န့ၣ် တလံလီၤ, မ့ၢ်ဘၣ်ဒီးတဲဘၣ်ကၠီဒီး ကၠီကလဲၤဒိနၤ, နာ်က့ပတဲ, ပဘၣ်က့ၤအိၣ်ဘီၣ်ထံၣ်မးနီၤ, မၤယဲဒုးဟဲဝဲတဘူၣ်နီတဒုလီၤဘၣ်, အိၣ်ခိးသု, အိၣ်ခ့ဝဲယတၢ်အိၣ်လံ, လံအိၣ်လံကၠီတဲလဲၤကွၢ်က့ၤလၢနတၢ်န့ၣ်, ဟဲ, ဒီပုၢ်ဝဲၢ်သ့ၣ်ဧၢနီၤ, အဝဲ, ပဟဲကွၢ်, ယုၢ်တၢတဘျီနကွၢ်ယခိၣ်, ကွၢ်ယဲ, ပံစၢၤယၤယ့မး, အဝဲ, နီၢ်ဆးဆ့ဒ်ယဲ, တၢ်နဟးပှၢ်ဝဲ ကဲဝဲဒိၣ်, အဆ့ဒၣ်မ့ၢ်, တဘျီ, အဝဲ, အနၣ်ရံၣ် 10 မ့ၢ်ဧါ, နၣ်ရံၣ် 10, လၢပှဲၤဒုလဲၣ်န့ၣ်, ဒုနီၤ, အဘၣ်သူၣ်ဖျဲးဒု, ဘၣ်သူၣ်ဖျဲးဒုနီၤ, ယုၢ်ခိ, ဝ့ၢ်, မၤယဲန့ၣ် ယဆိကၠီ, ယုၢ်ခိအမိၢ်မ့ၢ်ဖးလဲၣ်, အဖးဖးဖးကၠီဒီး, ဘၣ်လံအဖးဖိ, အဒ်ချံဆံးကလၢာ်နီၢ်ကီၢ်န့ၣ် ယုၢ်ခိဖးဒိၣ်န့ၣ် ဒ်ချံလီၤစၢၤတနၤကလးယဲ, မ့မ့ၢ်လၢယုၢ်ခိ, ပကတဲအလိၣ်ဘီဘိထီၣ်ခဲ, အဝဲဝဲရူၢ်, ဝဲရူၢ်, နာ်က့န့ၣ် တၢ်လၢယုၢ်ခိန့ၣ် အညၣ်ဝံၣ်မး, ယဲဒၣ်န့ၣ်ခံဒု ဘၣ်ဆၣ်န့ၣ် ယတဒုးမ့ၢ်ယုၢ်ခိဘၣ်ဒီပုၢ်ဝဲၢ်နီၤ, မ့ၢ်ဒၣ်တၢ်အံၤလီၤ တၢ်ဒုးအံၤဝဲ, ကွၢ်ဒ်ချံ, ကဲ စီၤကျိၣ်ဒ်ချံ, ဖးန့ၣ်, ဖးန့ၣ်, အဝဲပကိးဝဲယုၢ်ဃူဘီနီၤ, ဒ်ချံပှဲၤကံကါလီၤဝဲ, တၢ်ယဒိးလၢသ့ၣ်ခံတၢ်ဒုး ဒိးလၢသ့ၣ်ခံအဘၣ်ခံဒုလၢာ်လီၤ, တၢ်တဒုးလၢသ့ၣ်ခံယၤဖးယံၤနီၤ, ပှၤဒိၣ်တရူၢ်ဃီနီၤ, တရူၢ်ဃီလီၤ, တၢ်လၢယုၢ်ခိန့ၣ် ယုၢ်ခိဘီန့ၣ် အသးညါကွၢ်ဝါ အချၢဃံန့ၣ်ဘီ ကွၢ်နီၤ, မ့ၢ်ယုၢ်ခိလၢာ်န့ၣ် အပရူးဒီဒုလီၤ, အနၢ်ဟီန့ၣ်လဲၣ်, အနၢ်တဟီၣ်ဒီးယဲ ပကိးယုၢ်နၢ်, အဝဲဂၤအဲၣ်မါနံၤဟံၣ်ဧါ, အဝဲ, ပတဲဝံၤလၢတဲဝံၤလီၤ, ခံဒုအံၤ, ကၠီကျိၣ်တၢ်ဘၣ်သူၣ်ဖျဲးတဒုဒံး, ယတဲအီၤ, ယတဲအီၤ, ပျးထီၣ်ဝဲနယုၢ်ဒံး, ဒိးလၢဒံးလၢအဒိၣ်မး, နာ်က့အဒံးန့ၣ်ဒံးဒိၣ်လၢာ်မ့ၢ်ဧါ, တၢ်အိၣ်ခါခံဆံဒီး, နဟ့ၣ်ဒီးယၤတဆံတခါ, တဆံတခါ ယဒီတဆံခံခါ, တၢ်ခီမ့ၢ်ဒ်နီၢ်ချံလီၤကွၢ်, ဒ်ထးဖိန့ၣ်သၢခါ, ဒ်ထးဖိန့ၣ်သၢခါ ယဒိးနတၢ်တခါ, ယဒီခံခါ, မ့ၢ်ဘၣ်နီၤ တၢတဘျီပအိၣ်ခိး, ဟဲဟဲကွၢ်က့ၤလၢဂီၤတပျၢ်ဒီး မ့ၢ်တမုာ်ဘၣ်ဒီး, ကနၣ်မ့ၢ်ဘၣ်က့ၤမံက့ၤလၢ, ခဲမုၢ်ဆ့ၣ်ဒီးပက့ၤမံသ့, အိၣ်ခိးဂၤတပျၢ်ဖိဒီး, တပျၢ်ဖိဟဲသီၣ်ဒီဒူၣ်လံဒီပုၢ်ဝဲၢ်နီၤ ဆိကမိၣ်သးလၢတအီၣ်ဘၣ်, ဟဲသီၣ်ဒီဒူၣ်လံ, ဒီးပလဲၤထီၣ်တဲဒၣ်, ပှ့ၢ်နအ့ၣ်ညီလၢနမဲာ်, န့ၣ်လီၤ, မဲာ်တအိၣ်နာ်က့ မဲာ်ကလုၢ်ကၠီၣ်ဒံး, မ့ၢ်ဝဲ, တလိၣ်နီတမံၤဘၣ်ဒ့ကျိၣ် မ့ၢ်န့ၢ်လွံၢ်ဒုဒီးပအီၣ်တဂၤခံဒု, ပမ့ၢ်တၢ်ပြၢဘၣ်ဟါညါ, ပမ့ၢ်န့ၢ်ယဲၢ်ဒုဒီး, ယဟ့ၣ်နၤသၢဒုယမၤခံဒုလီၤ. ပကထိၣ်ဖျါလၢမ့ၢ်, မ့ၢ်နမ့ၢ်ယမ့ၢ်မ့ၢ်လဲၣ်, ပကထိၣ်ဖျါလၢ, အဝဲအမ့ၢ်ဒီး, ထိၣ်သ့နမ့ၢ်ယမ့ၢ်န့ၣ် ဘၣ်နီတမံၤဘၣ်. နမ့ၢ်ဒီးယမ့ၢ်ထိၣ်သ့လိၣ်ဘၣ်တဂၤထီလဲၣ်, မ့ၢ်လၢအဒိၣ်ဒီးယတူၢ်ဆူနၤမး, ယတၢ် မ့ၢ်ဃူနီၤ, ယမ့ၢ်ထီ, တၢ်လၢပူၣ်ထီၣ်လၢဃီ, ပှၤမ့ၢ်ထံၣ်ကၠီဒီး, ယမ့ၢ်ထီ, နမ့ၢ်ထီ, နမ့ၢ်ထီ နမ့ၢ်ပျိၢ်ဒိၣ်, ယမ့ၢ်ထီ ယမ့ၢ်ဆံး, နဒၣ်နမ့ၢ်ဖုၣ်နမ့ၢ်ဒိၣ်ခိၣ်တနံၤ, OK ဒီပုၢ်ဝဲၢ်နီၤ, ပတဲလီၤနံၤလီၤအံၤတၢ်ကလီလီၤ, နာ်က့တပျၢ်နၢ်ဖိဒီး ပကခိးဝဲပလဲၤကွၢ်ဒီးသဝီဒီး မ့ၢ်တဘၣ်လီၤဘၣ်ဘျီန့ၣ် ဟဲကွၢ်က့ၤခဲမုၢ်ဆ့ၣ်နီၤ, OK ဝဲမ့ၢ်တၢ်ဃုအီၣ်ဃးအီၣ်နီၤ, တၢ်ဃုအီၣ်ဃးအီၣ်ဒီးမုာ်က့ၤမးလီၤ, အဝဲဘၣ်ဒ်လဲၣ်လၢပတခးလၢကျိနီထံၣ်ဘၣ်နီၤ, OK နီၤ, ပက update န့ၣ်ဒီပုၢ်ဝဲၢ်တဟါညါအံၤ, နီၢ်ကီၢ်ဃီန့ၣ် ပလီၤဘှံးလီၤတီၤယဲၢ်နီၤ မိၣ်သးမံက့ၤ, နကွၢ်အံၤ, ဝဲ, တၢ်လၢကီၢ်ချၢ, တၢ်လၢကီၢ်ချၢပှၤလီၤပှံၤအီၤသူးယၤ, ဘၣ်လဲၣ်, တၢ်လၢကီၢ်ချၢပှၤလီၤပှံၤအီၤသူးယၤ, မ့ၢ်ပှံၤအီၤသူး မၤဆါလၢသူဒီး, အန့ၣ်ကမၤဆါသူး, သၣ်နၤ, အခီပညီအ့ၣ်နၤ, သူန့ၣ် ယဲမၤဒိးနဟါကဲ, မ့ၢ်ထီၣ်လၢနပံၣ်တဘိနပၢန့ၣ်လၢဃာ်ကဲ, မ့ၢ်ပှ့ၤယကဆီ, ပတပှ့ၤဘၣ်, တၢ်ဝဲန့ၣ် တၢ်ဝံတၢ်နါ, တကၠိဖိဒီး ပကအပ်ဒိးန့ၢ်ဒီပုၢ်ဝဲၢ်လၢ နီၢ်တနၣ်ရံၣ်ဒီးမး, တနၣ်ရံၣ်ပလဲၤကွၢ်ဒီး မ့ၢ်တဘၣ်လီၤဘၣ်ဘျီန့ၣ် ပဟဲကွၢ်က့ၤခဲမုၢ်ဆ့ၣ်နီၤ, ပဟဲပမံဘျဲဘျဲ ပဟဲကွၢ်က့ၤလၢမုၢ်ထူၣ်မုၢ်ဃ့သ့ၣ်သ့လီၤ. အဝဲ ဟးဃုဝဲတၢ်လၢပှၢ်ပူၤဒီး ဒုးနဲၣ်ကျဲဒီပုၢ်ဝဲၢ်သ့ၣ်တဖၣ်, အဒံချံဒုးတထဲထီၣ်နတၢ်ဘၣ်နီၤ. ဒံချံတမ့ၢ်ဘၣ်, ဆိကမိၣ်တဲအဖးတမ့ၢ်ဘၣ်, အဖးဖးယၤဒံဘိန့ၣ်အံၤ, ကွံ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  ပှၤတဂၤဧၢတၢ် နဆိကမိၣ်ဒီး မ့မ့ၢ်သီတၢ်ခဲဒီး ဒ်သိးယဖိခွါဒံချံမးတထီၣ်ဒံး, အဃိန့ၣ်ယၤ ယတဲနၤတၢ်ယုၢ်ခိဖိလဲၤလဲၤလီၤ. တၢ်ဒိကနၣ်မိၢ်ပၢ်ကလုၢ်အီၣ်န့ၣ် မ့ၢ်မၤသးယဲမး. Okay, ပက update န့ၢ်ဒီပုၢ်ဝဲၢ်ခဲခီထံၣ်ဒီးနီၤ, တနၣ်ရံၣ်ဘၣ်မးနီၤ. Okay, ကဲ ဒီပုၢ်ဝဲၢ် ပဟဲကွၢ်က့ၤ ဒံးလၢမုၢ်ဂီၤခီနီၤ. ပှၤစီၤကျိၣ်ထံၣ်ဝဲ မ့ၢ်ယဟဲဒိးန့ၢ်အတၢ်ဂီၤဒီး တၢ်ဘၣ်ဝဲဒၣ်, ဝဲယုၢ်ခိမး, ပဲာ်ဝဲဒၣ်မး, ယုၢ်ခိဒိၣ် ယုၢ်ခိဖိလဲၤလဲၤနၤ, ယုၢ်ခိတဒိၣ်နီတဒုဘၣ် ယုၢ်ခိဖိလဲၤလဲၤလီၤ, ယုၢ်ခိတဒိၣ်, ယုၢ်ခိတဒိၣ်ဘၣ် ကၠီ တၢ်တလိၣ်ဘၣ်မလဲၣ် ယုၢ်ခိဖးတ့ဖးန့ၢ်ဘၣ်ဒီး ပအီၣ်ဝဲလၢာ်လံအတဲတဘၣ်ဘၣ်, အိၣ်ဝဲယုၢ်ခိဖိလဲၤလဲၤ, Okay ဘၣ်နီတမံၤဘၣ်, ဟဲကွၢ်က့ၤဒံးဘၣ်ပှဲၤဒုလၢပကတဲပၠးဒီပုၢ်ဝဲၢ်ခဲကီနီၤ, ဂီၤလၢဂ့ၤ ဒီပုၢ်ဝဲၢ်နီၤ, လၢမဟါလံနီၤ, မဟါန့ၣ် ပန့ၢ်တဂၤပှဲၤဒုလၢခံဒု, အယုၢ်ခိတဂၤခံဒု, ဟဲကွၢ်က့ၤပဒံး တဂီၤညါအံၤ, ပန့ၢ်ဒီးတဂၤ ပပာ်လၢညီလၢခံဒုလီၤ အဝဲတၢ်တဒုတၢ်အဝဲယုၢ်ဂီၤဆံးနီၤ, စီၤကျိၣ်ဒၣ်လၢဒံချံတနၤကလီၤ ပၠးဝဲ ယုၢ်ခိခံဒု, ယုၢ်ဂီၤတဒု မဟါန့ၣ် န့ၢ်တဂၤခံဒု ခဲလၢာ်န့ၣ် ပန့ၢ်တဂၤယဲၢ်ဒု, ပဟဲဒိး, ဟဲကွၢ်က့ၤဖဲနၣ်ရံၣ်ဆံဘျီပကဲ လၢတၢ်န့ၣ်အဃိန့ၣ်နီၤ, အဲၣ်ဒိးဟဲဒုးထံၣ်ဒီပုၢ်ဒီဝဲၢ်တဲာ်တဲာ်ဃီန့ၣ် တပ့ၤယဲၢ်ဘၣ်နီၤ, မိၣ်သးမံယဲၢ်တၢ်မ့ၢ်ဒၣ်န့ၣ်, ပကတဲယဲလဲၣ်နီၤ ဒီပုၢ်ဝဲၢ်ဧၢ, တၢ်ပအိၣ်လၢ က့ခိၣ်ပှၢ်ပူၤယဲၢ်ညိန့ၣ် ပဃုအီၣ်ဃးအီၣ်ဒီး ကဲထီၣ်ဝဲတၢ် ဘၣ်စၢၤဘၣ်ဒံၣ်ထီၣ်လၢဖံဖုဃီဖိပူၤဒီး တမံၤန့ၣ် တၢ်လၢယုၢ်ခိဘီဒီးလူၢ်ခ့သၣ်ဘီၣ်န့ၣ် ဝံၣ်တုၤလၢာ်န့ၣ် တလိၣ်တဲလၢၤဘၣ်, မၤဒီးသိတကဲး, မ့ၢ်ဧါ, မၤလီၤဒီးသိတကဲးန့ၣ် okay လီၤဝဲန့ၣ် ဒီပုၢ်ဝဲၢ်ပှၤထံဆးတပှၢ်လီၤ, အဃိသတးန့ၣ် တဂၤယဲၢ်ဒု, အဝဲမ့ၢ် တၢ်ဆိၣ်ဂ့ၤလီၤ တဲတၢ်ဆိၣ်ဂ့ၤလီၤ နကတဲတၢ်မံၤမံၤယါ, တဲဝဲဒၣ်, အဝဲတၢ်လၢယုၢ်ခိန့ၣ် အါတက့ၢ်ပှၤပတြၢၤမးနီၤ, ယုၢ်ခိဘီ တၢ်လၢယုၢ်ခိဘီ လၢပှၤပတြၢၤဝဲလီၤ, အဝဲယုၢ်ခိမ့ၢ်ဧါ ကၠီဒံလီၤ, အဝဲယုၢ်ခိ, အဒံချံမၤဖျါဝဲက့ၤ, ပယုၢ်ခိဖျဲး မၤယၤလၢယုၢ်ခိဒုန့ၣ် ယုၢ်ခိခံဒုလၢာ်လဲၣ်, တခါန့ၣ် ပာ်ဃာ်ဝဲကဲနီၤ, ခဲခဲန့ၣ် လၢမုၢ်ဂီၤန့ၣ် ပကကၠီန့ၣ် ယုၢ်ခိန့ၣ် ခဲလၢာ်ဃုလွံၢ်ထံနီၤ, နခံဒုယါခံဒုနီၤ, လွံၢ်ဒုဒီး, န့ၣ်ဒီးတဂၤခံဒု, မ့ၢ်ကန့ၣ်န့ၣ် ယုၢ်ဂီၤဒုပတတဲဘၣ်နီၤ, ပာ်လီၤဝံၤဘၣ်စၢၤနီၤ, တၢ်တဒုန့ၣ် အကဲယုၢ်ခိယဲၢ်လီၤနီၤ, ယုၢ်ခိ, တၢ်ဒုန့ၣ် ယသ့ၣ်ညါလၢအဝဲနဒီဒ်န့ၣ် အဘၣ်လၢသ့ၣ်ခံမ့ၢ်ဧါ, လၢသ့ၣ်ခံကါမ့ၢ်ဧါ, ယုၢ်ခိသ့ၣ်ဃံ တၢ်ဒုယုၢ်အမံၤ, ညါ ယုၢ်အမံၤဒ် ယုၢ်ခိဖး, ယုၢ်ခိဝဲလူၢ်န့ၣ်, ယုၢ်ခိဝဲလူၢ်ဧါ, ဝဲလူၢ်ဝဲ, တၢ်, ယုၢ်ခိဘီမ့ၢ်ဧါ, ယုၢ်ခိဘီ, ယုၢ်ခိလူဘီ, ဘီခိၣ်မး, ဘီခိၣ်, ယုၢ်ခိကၠီကၠီဘီ, တဒုယုၢ်ခိလၢ ယုၢ်ခိလၢဧါ, မ့ၢ်ယုၢ်ခိလၢန့ၣ် မၤညါဖဲယုၢ်ခိဝါကျိန့ၣ် မၤသးနီၢ်ဆံးကဲး, မ့မ့ၢ် အလီၤမၢ်တဒုနၤ, အံၤတဒုဒုမၤလၢန့ၣ်နၤ, တဒုန့ၣ် အမဲာ်ထီယၤမဲာ်ကျိဒိၣ်ကဲန့ၣ်, ယုၢ်ခိကၠီဒံၣ်ညိလီၤ, Okay နီၤ ဒီမုၢ်ဒီတကိး ဒီပုၢ်ဒီဝဲၢ်သ့ၣ်တဖၣ် ပ update န့ၢ်သုလၢတဂီၤညါနီၤ ဟ့ၣ်ဒုးကွၢ်ဒီပုၢ်ဒီဝဲၢ်လၢတဂီၤညါ နီၢ်ကီၢ်ခီန့ၣ် ပတပာ်ဖှိၣ်ဒီးလၢမဟါဘၣ်မးနီၤ ပမ့ၢ်ပာ်ဖှိၣ်လၢမဟါဒီး ကဲထီၣ်ယံာ်တၢ်မ့ၢ်တၢ်ဒီး အအိၣ်တယံၤဒီးတီၤပျၢ်ဒ့ဘၣ်နီၤ အဝဲတၢ်ဘူးယဲန့ၣ် အဝဲအီၣ်နီၤကးန့ၣ် ခီတလၢလါနုာ်လါနုာ်ဘျီဒီး ပကိးမံကိးဂဲၤတစဲးဖိ ဘၣ်ဆၣ်သနာ်က့တလိၣ်ဘၣ်နီၤ ပက့ၤမံက့ၤလၢမုၢ်ဆါခီဒီး ပမံသ့လီၤ မ့ၢ်ဧါ ဒီးမ့ၢ်ဝံၤဒီးန့ၣ် ခံသီသၢသီဒီးန့ၣ် ပကလဲၤခးအီၣ်က့ၤချၢၣ် မ့ၢ်ဧါ ပကလဲၤခးက့ၤချၢၣ်လၢပကမၤဒီးလၢကွၢ်ချၢၣ်ထံၣ်ဒီး ဒီပုၢ်ဒီဝဲၢ်နီၤ ပကဆၢထၢၣ်ဒီးတပျၢ်ဘၣ်မဲာ်က့ဘၣ် ဒ်ဒိၣ်ဂီၤယဲဒီး ဟဲတၢ် ဘၣ်ဒိပှၤနါစဲးဖိနီၤ မၤသးဖဲကၠိဖဲရ့တဲဒၣ်ဒီးကလုၢ်လီၤထိၣ်ဒ့ဖးက့ၤ တဘၣ်နီတမံၤဘၣ် Okay နီၤ တၢ်ဒ်အနီၢ်ခုမး တၢ်တဒုန့ၣ် နဝံၣ်အကီၢ် ယုၢ်ဂီၤဖိခု တဲလိာ်ကွဲလီၤ, မၤသးထီၣ်ဝဲတဂ့ၤနီၤ, OK နီၤ, စံးဘျုးစံးဖှိၣ် သမူသကိးကိးဒံကိးဂၤဒဲးနီၤ, အဝဲဒၣ်ယဆိကမိၣ်သးလၢတနံၤညါအံၤ ယက update န့ၢ်သုလၢ အဝဲဒၣ်ယဆွံၣ်ဖးမူၤဆိသၢဒုဒီး ယဆိကမိၣ်လၢ မ့ၢ်ကချုးဒံးဧါတချုးဒံးဧါ မ့ၢ်တချုးဘၣ်လၢမုၢ်ဃ့ၢ်လီၤပာ်, ယက update န့ၢ်သု ဒီးမ့မ့ၢ်လၢယနီၣ်ဂ့ၤလၢာ်တဒုန့ၣ် ခီဖိတဒုန့ၣ် ခီတုၤလၢအဒိၣ်ထီၣ်န့ၣ် တစဲးဖိဒီးမး ကတဲ ကဟဲပျးဂ့ၤဒီပုၢ်ဒီဝဲၢ်တပျၢ်ဒီးနီၤ, OK စံးဘျုးစံးဖှိၣ်သုဒိၣ်မးဒီးဆၢဂ့ၤဆၢဝါသုလၢ သုကအိၣ်မုာ်အိၣ်ခုၣ်ပှဲၤဂံၢ်ပှဲၤဘါ ကိးဒံကိးဂၤဒဲးနီၤ မၤထီၣ်ထီမၤန့ၢ်အီၣ်ကဲပူၤဒုၣ်ပူၤဒါ, အဝဲန့ၣ် လၢခံကတၢၢ်န့ၣ် လၢသးဒီဖျၢၣ်ညါန့ၣ် ကစံးယဲယၤဒီးစီၤကျိၣ်န့ၣ် ကတဲပုၢ်ဝဲၢ်လၢပှဲၤဒီးတၢ်ယူးယီၣ်ပာ်ကဲအါ ဘၣ်သုဒိၣ်မးန့ၣ်လီၤ. တၢ်ဘျုးနီၤ.